ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢအပှၤကလုာ်ဂီၢ် တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီ အသူၣ်ကဆှီသးကဆှီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ပအိၣ်ဒီးတၢ်ကစီၣ်ဖုၣ်ဖုၣ်ဖိခံခါ လၢဘၣ်တၢ်ဆှၢတၢ်န့ၢ်ပှၤလၢထံလီၢ်ကီၢ်ပူၤ ဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤအကစီၣ်, ဒီးတချုးလၢပ ရၤလီၤဒုးသ့ၣ်ညါဘၣ်ကမျၢၢ်ထံဖိကီၢ်ဖိ ဘၣ်ထွဲဘၣ်ဃးဒီးတၢ်ဒုးတၢ်ယၤအကစီၣ်ဒံးဘၣ်ဒီး, သးအိၣ်ဆၢဂ့ၤဆၢဝါဘၣ်ဒၣ်က့ၤယပှၤကလုာ်ကညီဖိလၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ, ဒီးကယဲၢ်ပှၤလၢအဒိကနၣ်ဝဲဒၣ်ပတၢ်ကစီၣ် ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သ့ၣ်တဖၣ်ကိးဂၤဒဲး, ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢသုဝဲကိးဂၤဒဲးအလိၤ ဒီးသုကမၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲး မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတံၤသကိး မိၢ်ပၢ်ဖံဖု သရၣ်သမါ တနီၤနီၤ ဆဲးကျၢဆဲးကျိးပှၤသံကွၢ်သံဒိးပှၤအိၣ်, အဝဲန့ၣ်ထံၣ်ဝဲဒၣ်လၢပတရၤလီၤတၢ်ကစီၣ်လၢၤဘၣ်ဒီး ပတဟဲဒဲးဟ့ၣ်ဂံၢ်ဟ့ၣ်ဘါ ပပှၤကလုာ် ပသုးမုၢ်သံၣ်ဘိလၢကလံၤကျါလၢၤဘၣ်ယဲဒီးအဃိဒီး အဝဲသ့ၣ်ဟဲဆဲးကျၢဆဲးကျိးပှၤအိၣ်, ခီဖျိလၢပဝဲပအိၣ်ဒီးပတၢ်ရဲၣ်တၢ်ကျဲၤလၢ ခါဆူညါ အတၢ်ရဲၣ်တၢ်ကျဲၤ ခါဆူညါအတၢ်ဖျဲအဂီၢ် လၢပနီၢ်ကစၢ်အဂီၢ်မ့ၢ်ဂ့ၤ ပဟံၣ်ဖိဃီဖိအဂီၢ်မ့ၢ်ဂ့ၤ, ပအိၣ်ဒီးပတၢ်ရဲၣ်တၢ်ကျဲၤအဃိဒီး ပ busy ပတချုးဘၣ်အဃိဒီး ပတဟဲရၤလီၤဘၣ်တၢ်ကစီၣ်ဘၣ်. ပတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ပကဆဲးရၤလီၤက့ၤတၢ်ကစီၣ်ဒ်သိးအပူၤကွံာ်သိးလီၤ. လၢတၢ်န့ၣ်အဃိဒီး တကတီၢ်ညါပဝဲဒၣ်နီၢ်ဒီမါဝၤခံဂၤ ပဟဲဒဲးဒုးနၢ်ဟူဘၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအကနၣ်ဝဲဒၣ်ပတၢ်ကစီၣ်သ့ၣ်တဖၣ်ကိးဂၤဒဲးန့ၣ်လီၤ. ဒီး ခဲခဲအံၤန့ၣ် ပဒိးန့ၢ်ဘၣ်တၢ်ကစီၣ်ခံခါ တချုးလၢပလဲၤလၢတၢ်ကစီၣ်လၢပကဒုးသ့ၣ်ညါဘၣ်ဝဲဒၣ်ကမျၢၢ်ထံဖိကီၢ်ဖိဒီးကမျၢၢ်ကီၢ်ပူၤကီၢ်ချၢဒံးဘၣ်ဒီး နဲခီမီန့ၣ်သးအိၣ်ဟဲတဲဒုးနၢ်ဟူဘၣ်ဒၣ်က့ၤအဝဲန့ၣ် ပှၤလၢအဒိကနၣ်ဝဲဒၣ်ပကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်ဝဲအံၤ မိၢ်ပၢ်ဖံဖု ခိၣ်နၢ်သရၣ်သမါ နပှၤကလုာ်ကီၢ်ပူၤကီၢ်ချၢလၢတၢ်အိၣ်တမံၤမံၤဒံး ဧါ. သးအိၣ်တဲဘၣ်ကဲအံၤလီၤ. အဝဲန့ၣ်ဒ်အဝဲယဝဲတဲသ့အသိးလီၤ. ခဲအံၤန့ၣ် ခီဖျိလၢပအိၣ်ဒီးပတၢ်ရဲၣ်တၢ်ကျဲၤ ပတၢ်ဖံးတၢ်မၤ ပတၢ်တီၢ်ပတၢ်မုၢ်လၢ် ဒီးအဃိဒီးပတချုးဘၣ် ဒီးပဟါမၢ်တဘျုးသီလံ. သနာ်က့န့ၣ် တၢ်လၢယဘၣ်သးတဲဂၤန့ၣ် ယဘၣ်သးဟ့ၣ်ဂံၢ်ဟ့ၣ်ဘါပှၤလၢအ follow ပှၤဒီးလၢကွၢ်ပတၢ်ကစီၣ်သ့ၣ်တဖၣ်ကိးဂၤဒဲး, အဝဲန့ၣ်တမ့ၢ်ပဟါမၢ်ဘၣ်, ထဲတမံၤဒီးထဲလၢန့ၣ် ခီဖျိလၢပတၢ်မၤအါအဃိ ဒီးပဟါမၢ်တစူးဖိလီၢ်ဖိ, ဒီးဆူညါခီန့ၣ် သုကထံၣ်ဘၣ်ပှၤကွ့ၢ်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  ဒီးသုကနၢ်ဟူဘၣ် တၢ်ဂ့ၢ်တၢ်ကျိၤလၢထံလီၢ်ကီၢ်ပူၤကွ့ၢ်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 န့ၣ် မ့ၢ်ပတၢ်ဒုးသ့ၣ်ညါဘၣ်သုလီၤ. ဒီးတၢ်လၢယဘၣ်သးတဲန့ၣ် တလိၣ်တံၢ်စၢ်လီၤဂံၢ်ဘါတဂ့ၤ, ကွၢ်ဆူမဲာ်ညါလိၤလိၤ ဒီးပကမၤသကိး ပကလဲၤသကိး ပကထိၣ်ဃူထိၣ်ဖိးသကိးလၢပသး, ဒီးပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးပကမၤသကိးတုၤလၢပတၢ်မၤနၢၤဖီတၢၢ်န့ၣ်လီၤ. ဒီးတကးဒံးဘၣ်န့ၣ် ယဘၣ်သးဟ့ၣ်ဂံၢ်ဟ့ၣ်ဘါစ့ၢ်ကီးပပှၤသုးမုၢ်သံၣ်ဘိသ့ၣ်တဖၣ်ကိးဂၤဒဲး, ပကတဲလၢသုးမုၢ်သံၣ်ဘိသုးခိၣ်သုးနၢ်လၢ ဆဲးကျၢဆဲးကျိးညီနုၢ်ဒီးပှၤလံသ့ၣ်တဖၣ်န့ၣ် သုမ့ၢ်တထံၣ်ပှၤဘၣ်ဆၣ်သနာ်က့န့ၣ် တဘၣ်တံၢ်စၢ်လီၤဂံၢ်ဘါတဂ့ၤ, ဒီးတဘၣ်ဆိကမိၣ်လၢပပာ်လီၤပတၢ်ဖံးတၢ်မၤလံန့ၣ် တဘၣ်ဆိကမိၣ်ယဲန့ၣ်တဂ့ၤနီၤ. ပကဟဲက့ၤကဒါက့ၤယဲ ခီဖျိလၢခဲခဲအံၤန့ၣ် ပတၢ်ဖံးတၢ်မၤအါအဃိ ပတဲဒၣ်တၢ်ကစီၣ်တချုးဘၣ်အဃိန့ၣ် ဘၣ်သးဟ့ၣ်ဂံၢ်ဟ့ၣ်ဘါသုလၢတံၢ်စၢ်လီၤဂံၢ်ဘါတဂ့ၤ, ကွၢ်ဆူမဲာ်ညါလိၤလိၤ ဒီးပကလဲၤသကိးတုၤလၢပတၢ်မၤနၢၤအဖီတၢၢ် ပကမၤသကိးဃူဃူဖိးဖိးပာ် ပကတဲယဲလဲၣ် ပကဟ့ၣ်ဂံၢ်ဟ့ၣ်ဘါလိာ်သး ဒီးပကမၤသကိး ပကဖီၣ်သးစုဒီးနၢ်ပၢၢ်လိာ်သး အဲၣ်လိာ်ကွံလိာ်သးဒ်သိးဒီပုၢ်ဝဲၢ်လၢခရံာ်အပူၤဒီး ပကလဲၤတုၤလၢပတၢ်မၤနၢၤအဖီတၢၢ်န့ၣ် မ့ၢ်ပတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးတဲပျးလိာ်ပသးလၢကတီၢ်တနၣ်ရံၣ်န့ၣ်လီၤ. ကဲ ခဲခဲအံၤန့ၣ် ပကလဲၤဝဲဒၣ်လၢ ဘၣ်ဃးဒီး ထံလီၢ်ကီၢ်ပူၤတၢ်ကစီၣ် ဘၣ်ဃးဒီးတၢ်ဒုးအကစီၣ်, အဝဲပှၤပမူဘၣ်ဒါဆှၢဒီးန့ၢ်ယၤဘၣ်ဃးဒီး အဝဲဆၣ်ကဆီသုးတြိၤ တနီသရံၣ်ကီၢ်ခီဆၣ်ကဆီသုးတြိၤ KTLA တၢ်ဒုးအကစီၣ် မုၢ်နံၤန့ၣ်ကွဲးဝဲဒၣ် 4 လါဘဲ 22 သီ 2023 တနံၤညါခီန့ၣ် ပဝဲလၢပအိၣ်ကီၢ်အမဲရကၤန့ၣ် 23 သီ, 22 သီန့ၣ် ကဘၣ်ဝဲဒၣ်ဖဲ တနံၤညါအံၤ မ့တမ့ၢ်ဘၣ်ဖဲမဟါကဒီး တၢ်ဒုးကစီၣ်တဲဝဲဒၣ် KTLA ဆၣ်ကဆီသုးတြိၤ သုးရ့ၣ်နီၣ်ဂံၢ် 3 သုးဒ့နီၣ်ဂံၢ် 6 နီၣ်ဂံၢ် 8 ပာ်ဖှိၣ်အိၣ်, သုးရ့ၣ်ဂီၢ်န့ၣ် သုးရ့ၣ် 3 ဒီးသုးဒ့ 6 ဒီးသုးဒ့ 8 ပာ်ဖှိၣ်အိၣ်, ဘၣ်သုးကခးလိာ်သးဒီးဒုၣ်ဒါ တၢ်လီၢ် ဆ့ချီၣ်ခံ ကီၢ်ကူၣ်ပျီ ဆၢကတီၢ် 4 လါပိုင်း 19 သီ 2023 အနံၤ မုၢ်ဃ့ၢ်လီၤ 4 နၣ်ရံၣ်ခီ တၢ်ဒုးယ့ၣ် 30 မံးနံး ဒုၣ်ဒါသံလွံၢ်ဂၤ က့ခံဂၤ ပပှၤတၢ်ဘၣ်ဒိတအိၣ် အဝဲန့ၣ်ဘၣ်ဃးဒီးပှၤဘၣ်မူဘၣ်ဒါတဂၤ ဆှၢထီၣ်န့ၢ်ယၤ ဘၣ်ဃးဒီးလံာ် ဘၣ်ဃးဒီးတၢ်ဒုးတၢ်ယၤအကစီၣ် ဆှၢထီၣ်လၢလံာ် ဒုၣ်ဒါန့ၣ် သံဝဲဒၣ် လွံၢ်ဂၤ ဒီးက့ဝဲဒၣ်ခံဂၤ, ဒီးအဝဲန့ၣ် သုးဒ့ဖဲန့ၣ် သုးဒ့နီၣ်ဂံၢ် 6 ဒီးသုးဒ့နီၣ်ဂံၢ် 8 ပာ်ဖှိၣ်ခးဝဲဒၣ်ဒုၣ်ဒါ အတၢ်ဂ့ၢ်တၢ်ကျိၤ အတၢ်ဒုးကစီၣ်, ဒီးမ့မ့ၢ်အဝဲတခါခီန့ၣ် တကွဲးဝဲလၢလံာ်ဘၣ် ဆှၢဝဲဒၣ်လၢတၢ်ကလုၢ်, ဆှၢဝဲဒၣ်လၢတၢ်ကလုၢ်အဃိန့ၣ် ယတပျၢ်လီၤ အဝဲန့ၣ် ယတပျၢ်လီၤအကလုၢ်ဘၣ်, ဒီးယတဆီတလဲအကလုၢ်ဘၣ်, ယကွဲးနီၣ်န့ၢ်လၢလံာ်ဝံၤမးဒီး ယကဖးဖျါဒီးလၢလံာ်လီၤ. အဝဲန့ၣ်ခီန့ၣ် တၢ်ကစီၣ်တခါအံၤမ့ၢ်ဂ့ၤတမ့ၢ်ဂ့ၤန့ၣ်ဒီး ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကပဲာ်ထံနီၤဖးဝဲ, ယဲယကဖးဖျါထီၣ်ဒ်သိးဒီး ယဒိးန့ၢ်ဘၣ်တၢ်ကစီၣ်အသိးလီၤ. ဒီးတချုးလၢယဖးဖျါထီၣ်ဒံးဘၣ်ဒီး ယဃ့ကညးဘၣ်ဝဲဒၣ် ယပှၤကလုာ်ကညီဖိကိးဂၤဒဲး သုကအဲၣ်လီၤကွံလိာ်သး, သုကမၤသကိးတၢ်ဃူဃူ, ဒုၣ်ဒါန့ၣ် ကဘၣ်မ့ၢ်ဒၣ်ဒုၣ်ဒါ, ပပှၤကလုာ်န့ၣ် ကဘၣ်မ့ၢ်ဒၣ်ပပှၤကလုာ်. ပကဲပပှၤကညီဒီး ပသုတမၤန့ၢ်ဒုၣ်ဒါအတၢ်မၤတဂ့ၤ, ပသုတ ပကတဲလဲၣ် ပသုတဒီသဒၢဒုၣ်ဒါတဂ့ၤ, မၤပူၤမၤဖျဲးဒုၣ်ဒါတဂ့ၤဒီး ပသုတဟဲက့ၤထီဒါက့ၤပပှၤကလုာ်တဂ့ၤန့ၣ် မ့ၢ်ဒၣ်ယတၢ်ဟ့ၣ်ပလီၢ် ဘၣ်ပှၤလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်တဆံးတက့ၢ်န့ၣ်လီၤ. ဒီးခဲခဲအံၤန့ၣ် ယကလဲၤလၢ တၢ်ကလုၢ်လၢအဆှၢန့ၢ်ယၤဒီး ယကွဲးဒၣ်က့ၤလၢလံာ်ဒီး ယကဖးဖျါဒီး တၢ်ကလုၢ်အဂီၢ်န့ၣ် ဆှၢန့ၢ်ယၤန့ၣ် အဝဲတဲဝဲဒ်အံၤ, ခဲခဲအံၤန့ၣ် တဲဝဲဒၣ် သုးခိၣ်တၢ်အဲၣ်ဒီး ပဒိၣ်ကၤလံၤလါဒုး တဖှဲးဃီလီၤ. အခီပညီသုးခိၣ်တၢ်အဲၣ်ဒီးပဒိၣ်ကၤလံၤလါန့ၣ် တဖှဲးဃီဒီးပယီၤလီၤ. ယဒိးန့ၢ်ဘၣ်တၢ်ကစီၣ် ပယီၤန့ၣ် ဘၣ်တၢ်ခးအီၤလၢကစၢၢ်ချၢန့ၣ် ဝံၤဟဲက့ၤလၢတၢ်ခဲကျါ လၢနွားလဘိတီၣ်, လၢနွားလဘိတီၣ်န့ၣ် အခီပညီကစၢၢ်ဖျၢၣ်န့ၣ် အမံၤလၢနွားလဘိ, လၢနွားလဘိတီၣ် ဟဲက့ၤတုၤလီၤ ဘီဃီလၢသီဃဲၣ်ခံ ဒီးအမိုင် 40 မဟါတနံၤန့ၣ် ဟဲက့ၤလီၤတုၤဖဲန့ၣ်ဝံၤ ကီၤဃာ်သ့နွံၣ်အမီထိၣ်ဝံၤဒီး အခီပညီန့ၣ် ကီၤဃာ်ဝဲဒၣ် ပှၤတဂၤန့ၣ် အမံၤလၢသ့နွံၣ် အမီထိၣ်အခီပညီန့ၣ် အကါ ဝံၤဒီး မုၢ်ဆ့ၣ်ထီၣ်မုၢ်ဂီၤန့ၣ် သုးခိၣ်တၢ်အဲၣ်ဒီး ပဒိၣ်ကၤလံၤလါ အနီၢ်ကစၢ်ဒၣ်ဝဲန့ၣ် ဟဲလီၤအိၣ်န့ၢ်ပယီၤဒီးမီထိၣ်ခံခိၣ် အခီပညီန့ၣ် ပဒိၣ်ကၤလံၤလါဒီးသုးခိၣ်တၢ်အဲၣ်န့ၣ် ဟဲလီၤပိာ်ကၠိၣ်န့ၢ်ဝဲဒၣ်ပယီၤဒီး ကါခံခိၣ် လၢအဝဲသ့ၣ်ခံဂၤန့ၣ် အနီၢ်ကစၢ်ဒၣ်ဝဲ ဖဲ ကၠီၤသီကၠိ အခီပညီ ဖဲသီခါဖၠၣ်န့ၣ်ဝံၤ ဃုထီၣ်မီထိၣ်ဒီး ကလဲၤထီၣ်ဆှၢဝဲလၢထူလၢၢ်သုးကလၢၤန့ၣ်လီၤ. အခီပညီန့ၣ် သုးခိၣ်တၢ်အဲၣ်ဒီးပဒိၣ်ကၤလံၤလါန့ၣ် ဃုထီၣ်ကါခံခိၣ်ဒီး ဟဲလီၤပိာ်ကၠိၣ်န့ၢ်ဝဲဒၣ် ပယီၤသုးန့ၣ်ဝံၤဒီး ကလဲၤထီၣ်ဆှၢဝဲဒၣ်လၢပယီၤသုးကလၢၤလၢထူလၢၢ်ခံန့ၣ်လီၤ. တၢ်ကစီၣ်လီၤဆီလၢအဂၤတအိၣ်လၢၤဘၣ် အိၣ်ဒၣ်ထဲအံၤလီၤ. အဝဲန့ၣ်ပှၤဘၣ်မူဘၣ်ဒါတဂၤ ဆှၢန့ၢ်ယၤတၢ်ကစီၣ်ခံခါ, တခါန့ၣ်ဘၣ်ထွဲဘၣ်ဃးလိာ်သးဒီး ဆးကဆီသုးတြိၤ, ကီၢ်သူလ့ၤသုးမုၢ်ဒိၣ်, သုးရ့ၣ် 3, သုးဒ့ 6 ဒီးသုးဒ့ 8 ပာ်ဖှိၣ်သး ခးဝဲဒၣ် ဒုၣ်ဒါလၢကစၢၢ်ချၢန့ၣ် သံဝဲဒၣ်လွံၢ်ဂၤဒီး က့ဝဲဒၣ်ခံဂၤ, ဒီးအဝဲတခါန့ၣ် ဘၣ်ထွဲဘၣ်ဃးလိာ်သးဒီး ပဒိၣ်ကၤလံၤလါဒီးသုးခိၣ်တၢ်အဲၣ်ခီန့ၣ် အဝဲန့ၣ် ဂုာ်ကျဲးစၢး မၤပူၤမၤဖျဲးဝဲဒၣ်ဒုၣ်ဒါဒီး ဆှၢခူသူၣ်ဝဲဒုၣ်ဒါဒီး ဒီသဒၢဝဲဒၣ်ဒုၣ်ဒါ, လၢတၢ်ဂ့ၢ်တခါဝံၤခီန့ၣ် ယအဲၣ်ဒိးတဲလၢ မ့မ့ၢ်သုးခိၣ်တၢ်အဲၣ်ဒီး ယတထံၣ်ဘၣ်နီတဘျီဘၣ်. မ့မ့ၢ်ပဒိၣ်ကၤလံၤလါဒီး သ့ၣ်ညါလိာ်သးဒီးယၤ, မၢလိာ်သးဒီးယၤ, ရ့လိာ်သးဒီးယၤ, သ့ၣ်ညါလိာ်သးဒီး ဒီပုၢ်ဒီဝဲၢ် ယသ့ၣ်ညါကိးဂၤဒဲး, သ့ၣ်ညါယဘူးတံၢ်ဆွေမျိုးကိးဂၤဒဲး, ယဘၣ်သးတဲအီၤဒ်အံၤ ပမ့ၢ်ဒၣ်ပှၤတကလုာ်ဃီ, ပမ့ၢ်ဒၣ်ပှၤတသဝီဃီလီၤ. ဒီးပမ့ၢ်ဘၣ်တဲန့ၣ် ပတယံၤလိာ်သးဘၣ်. နပှၤကလုာ်အတၢ်တူၢ်ဘၣ်ခီၣ်ဘၣ် ကးဒီးလၢပဖံပဖုအစိၤ, ပှၤကလုာ်ဘၣ်တၢ်မၤနၢၤ, ဘၣ်တၢ်ဆီၣ်တံၢ်မၤနၢၤ မၤအၢမၤသီမၤတရီ မၤတပါ ဘၣ်မၤတၢ်မၤသံမၤဝီ တုၤဒၣ်လဲာ်ခဲခဲအံၤဒီးန့ၣ် ပပှၤကလုာ်တကလုာ်အံၤန့ၣ် ကညးတကလုာ်အံၤန့ၣ် ပဝံထီၣ်က့ၤပသးပဂဲၤဆၢထၢၣ်က့ၤတန့ၢ်ဒံးဘၣ်. လၢတၢ်န့ၣ်အဃိဒီး ပမ့ၢ်စံးဒ်သိးလၢပမ့ၢ်ပှၤကညီဒီး အခီပညီန့ၣ် ပသုတမၤဘျုးမၤဖှိၣ်ဒီး အခီပညီ ဂုာ်ကျဲးစၢးဖီၣ်မးတၢ်လၢဒုၣ်ဒါတခီပၤတဂ့ၤ. မ့ၢ်သ့မ့ၢ်ဘၣ်ဃီဒီးပလိၣ်ဘၣ်လၢ နကဝံဂဲၤဆၢထၢၣ်တၢ်က့ၤလၢတၢ်သ့တၢ်လၢ်အိၣ်ဒီးနၤ ဒီးတၢ်ကူၣ်ဘၣ်ကူၣ်သ့လၢအိၣ်ဒီးနၤ မ်အကကဲဘျုးကဲဖှိၣ်တၢ်လၢနပှၤကလုာ်အဂီၢ်ခီန့ၣ် ပှၤတဂၤဂ့ၤတဂၤဂ့ၤန့ၣ် ယအဲၣ်ဒိးအဝဲန့ၣ်ဆှၢဃီၤဝဲဒၣ် တၢ်စံးတၢ်ကတိၤသ့ၣ်တဖၣ်အံၤ လၢပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်အအိၣ်ဒ်န့ၣ်လီၤ. ဘၣ်ထွဲဘၣ်ဃးတၢ်ဂ့ၢ်တခါအံၤန့ၣ်ဃီန့ၣ် အဲၣ်ဒိးတဲတဆံးတက့ၢ်ဒီး တဲတဘၣ်လၢၤ အဝဲန့ၣ် ပကတဲလၢ ပကဲထီၣ်ပှၤကညီတကလုာ်အံၤ ပဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢပဖိသၣ်ခါလံၤလံၤ လၢပဖံပဖုကၠိ လၢပဖံပဖုအကၠိ ဘိးဘိးပာ်ဖံဖုအကၠိဒီးတုၤလၢပကၠိခဲခဲအံၤဒၣ်လဲာ်န့ၣ် အကသူၣ်ကတၢၢ်တအိၣ် တအိၣ်ဘၣ်. ဒီးယနီၢ်ကစၢ်ဒၣ်ယဲန့ၣ် လၢယအိၣ်လၢကီၢ်ပယီၤအခါနာ်က့ ယဘၣ်ဃ့ၢ်ပယီၤတဘျုးဘျီညါ, ယဘၣ်ဃ့ၢ်အိၣ်ကသူလၢလ့ကအီလၢ်သ့ၣ်ရ့သ့ၣ် ကစုခါလၢ်သ့ၣ်ရ့သ့ၣ် မၤမးလီၤအဃိန့ၣ် ဒိသူၣ်ဒိသးပဒီး အဝဲ ပဆၢကတီၢ်ခဲအံၤန့ၣ် ခီပဘၣ်တဲန့ၣ် ပဟဲအိၣ်ဘၣ်လၢထံဒိၣ်ကီၢ်လဲၢ်ပူၤဒီး ပအိၣ်ဘၣ်မုာ်မုာ်ခုၣ်ခုၣ် ဒီးပတဘၣ်ကူၣ်ဘၣ်ဂီၢ်ဘၣ်ပျံၤဘၣ်ဖုးဒီးဘၣ်. ဘၣ်ဆၣ်သနာ်က့ ဒီးပက့ၤကွၢ်ကဒါက့ၤလၢပပှၤကလုာ်လၢအဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဘၣ်ဃ့ၢ်မှံဟးဖျိးဘၣ်ကွၢ်ဆၢၣ်မဲာ်ဒီးတၢ်အါကလုာ်ကလုာ်န့ၣ် အိၣ်ဒီဒူၣ်လီၤ. ပထံၣ်ပသ့ၣ်ညါလီၤအဃိန့ၣ်န့ၣ် အဝဲလၢပလၢပှဲၤလၢပအိၣ်ဘီၣ်ညီဘၣ်သ့ၣ်တဖၣ်န့ၣ်ခီ ပကတဲလၢပကပာ်ဖှိၣ်ဒီးသကိးပသးလၢပကပာ်ဃူပာ်ဖိးပာ်ထီၣ်လိာ်သးလၢတၢ်အဲၣ်တၢ်ကွံအပူၤဒီး ပကမၤစၢၤဒၣ်က့ၤပပှၤကလုာ်လၢအဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်န့ၣ် ဒီးပှၤလၢအအိၣ်တုၤလၢထံလီၢ်ကီၢ်ပူၤသနာ်က့န့ၣ် တၢ်တသ့ဖဲအသ့ဒီးပမၤစၢၤပပှၤကလုာ်မ့ၢ်သ့ကဒီး ပဂုာ်ကျဲးစၢးမၤစၢၤ ထုးထီၣ်က့ၤပပှၤကလုာ်လၢတၢ်အၢတၢ်သီ တၢ်နးတၢ်ဖှီၣ် လၢတၢ်ဆီၣ်တံၢ်မၤနၢၤအဖီခိၣ်မ့ၢ်နီၤ. တၢ်လၢယဘၣ်သးတဲန့ၣ် မ်ကစၢ်ယွၤကဆိၣ်ဂ့ၤက့ၤ ပပှၤကလုာ် ပပှၤသုးမုၢ်သံၣ်ဘိသ့ၣ်ကိးဂၤဒဲး ယွၤကကျၢၤဘျုးသုလၢအစိအကမီၤဒီးသုကပူၤဖျဲးဒီးကျိချံမျိာ်သၣ်တၢ်ဘၣ်ဒိဘၣ်ထံးတက့ၢ်. န့ၣ်မ့ၢ်ဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး. အဝဲလၢခံကတၢၢ်န့ၣ် အဝဲယအဲၣ်ဒိးသးအိၣ်ကတိၤဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ယခိၣ်ယနၢ်မ့ၢ်ဂ့ၤ, ပခိၣ်ပနၢ်မ့ၢ်ဂ့ၤ, ဒီးပသိၣ်ဒူပသုးမုၢ်သံၣ်ဘိမ့ၢ်ဂ့ၤ, ဒီးပတံၤသကိး ပဒီပုၢ်ဝဲၢ်ကမျၢၢ်လၢအဆီၣ်ထွဲတၢ်သ့ၣ်တဖၣ် လၢအသးလီဘၣ်ဝဲဒၣ်ကညီအိၣ်ဒီးအကီၢ်, ပှၤလၢအသးလီဝဲဒၣ်ကညီ ကထူၣ်ဖျဲးထီၣ်က့ၤလၢတၢ်ဆီၣ်တံၢ်မၤနၢၤသ့ၣ်တဖၣ်ကိးဂၤဒဲး, ပှၤလၢအဂဲၤဆၢထၢၣ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ကိးဂၤဒဲးန့ၣ်, မ်သုသုတတ့ၢ်ကၢ်လၢသုဂံၢ်သုဘါတဂ့ၤဒီး ပကဂဲၤဆၢထၢၣ်မၤသကိး ဃူဃူဖိးဖိး ဆူၣ်န့ၢ်ဒံးအလီၢ်န့ၣ် မ့ၢ်ဒၣ်ပတၢ်ကတိၤ ဟ့ၣ်ဂံၢ်ဟ့ၣ်ဘါ ဒီးဆၢဂ့ၤဆၢဝါက့ၤလၢခံလၢ ကစၢ်ယွၤကအိၣ်ဒီး ယခိၣ်ယနၢ် ယသုးမုၢ်သံၣ်ဘိ ဒီးပှၤလၢဆီၣ်ထွဲတၢ် ကမျၢၢ်လၢဆီၣ်ထွဲတၢ်သ့ၣ်တဖၣ်ကိးဂၤဒဲးန့ၣ် မ့ၢ်ဒၣ်ပတၢ်ဆၢဂ့ၤဆၢဝါဒီးတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ. တၢ်ဘျုး.